နတဲပၠးဝဲဒ်န့ၣ်, အိၣ်ယီၤကျါ, နတဲပၠးဝဲဒ် နတဲပၠးပရံသးဒ်, နဘၣ်သး, နတဲနဘၣ်သးအီၣ်တၢ်ဒူၣ်မံၤ အံၤ, အဝဲကဲဒၣ်, ဝဲညၣ်ဟၢညၣ်ဟၢညၣ်ဟၢ, ညၣ်ဟၢနီၤ, လၢ ကဲဒၣ်, အဝံတလၢအဃိသတးန့ၣ် အလၢာ်, မ့ၢ်ဝဲမ့ၢ်ဝဲ မ့ၢ်ဘျါငီၢ်ခါဖံၣ်ဘၣ်ဒီး, ဝံတလၢကွၢ်အံၤ, အိၣ်ဃံ, ဘိဆံးဘၣ်, ညၣ်ဟၢနီၤ, နတဲနမံမီၢ်လၢနကုၢ်ဆီ, မံမီၢ်လၢကုၢ်ဆီဒီး, နီၢ်လီၤသးမုၢ်ဝါကလံၤန့ၣ်ဒံၣ်ဃဲ အမ့ၢ်, ကလီနီၤ အမ့ၢ်ယၤ, အပ့ၢ်လၢၤဘၣ်, ညၣ်ဖိ ညၣ်ထံကျိပူၤကလီၤ, ညၣ်အိၣ်သ့ၣ်ခံလဲၤထံၣ်ဖဲလဲၣ်, ထံကျိလဲၤလဲၤ, ညၣ်အိၣ်သ့ၣ်ခံတပအီၣ်ဘၣ်, ညၣ်တူၢ်ယ့ပူၤဒီး, ညၣ်န့ၣ်အိၣ်လၢကဘျံးဒီး နတဲအိၣ်လၢကဘျံးဒီး, လီၤခါဒီးအသူၣ်လၢကီၢ်ချၢလၢန့ၣ်, သူၣ်လၢကီၢ်ချၢလၢန့ၣ်, အထီၣ်ဖိသၣ်လၢကိးခံ, သူၣ်လၢပအိၣ်ဝဲလၢတၢ်ပူၤဒီး အမ့ၢ်ဒီး, အဝဲအပျးယၤ, အဝဲအကဲဖိဒိၣ်ကၢ်လံၤန့ၣ် ကဲအိၣ်ဒီးကဲမိဆိနီၤ, ယလဲၤကၠီၣ်ထးပသ့ၣ်သူၣ်ဒုးလၢခိကၠီန့ၣ်, အဝဲဒီးလၢတဲဘၣ်, နသူၣ်လၢပအိၣ်ဝဲပျဲထီၣ်သ့ၣ်, တပဃးနီၢ်ဃၣ်ဘၣ်, ဘၣ်ဃးဘၣ်, ကွၢ်နီၤ တၢ်လီၢ်ကၠိကၠိဒ်သိးဘၣ်နီၤ သူၣ်လၢပအိၣ်ဒီး, နလဲၤအိၣ်ခိးလၢစိခံယၤ, လဲၤခိးစိခံဒီး အဟဲလီၤဝဲသံမိၢ်ပှၢ်ဒီး အဝဲ, တၢ်ဖိကၢ်န့ၣ်, အဆဲန့ၣ်ယၤ, ခးတၢ်ဖိတၢ်ဃီ, တၢ်ညၣ်တဝံၣ်န့ၣ်လၢ, လၢပာ်ဘၣ်, တၢ်လၢနပာ်နၤသုသ့ၣ်န့ၣ် မ့ၢ်ယဲဒ်ဧါ, အသ့ၣ်န့ၣ် မ့ၢ်ခးတၢ်ဆံးတၢ်ဆံးလီၤ မ့ၢ်ခးတၢ်ဒိတၢ်ဒိးန့ၣ်, လၢခးန့ၣ်ဘၣ်လၢဟံၣ်န့ၣ်ဘၣ်န့ၣ်, ဝဲပဒိၣ်, ပဒိၣ်ဝဲ, ရီစရၣ်န့ၣ်, ပှၤကညီကီၢ်အံၤ, ပဒိၣ်ကြီန့ၣ်ဘၣ်, ပဒိၣ်ကြီကြီယဲ ပဒိၣ်ကလီၤမၢ် ဝဲဂီၤထံၣ်ဝဲကီၢ် democracy နိုင်ငံ တၢ်မၤတၢ်ခုၣ်ဒံး, ဝံၤလၢ, ဒီးပအိၣ်ယိၤကီၢ်, ဆါမီၢ်ဒီးတလး, ပှ့ၤန့ၣ်နီၤ, ပှၤပှ့ၤမ့ၢ်န့ၣ်လၢပှ့ၤတဘူၣ်ဒီး, လံတၢ်နကနၣ်က့ၤအပှ့ၤတဘူၣ်လၢၤဒီး, နမၤတနံၤန့ၣ်, နမၤတနံၤန့ၣ်က့ၤသၢဘီလဲၣ်, သၢဘီလီၤတန့ၢ်ဟိထီတကိးဒီး, တကိးလွံၢ်ဘီဘျဲၣ်, က့ၤလီၤဟးလၢခံန့ၣ် ပကတ့အီၣ်ညၣ်ဟၢနီၤ, အီၣ်ဘၣ်နီတဘျီ, အီၣ်ဘၣ်ခဲဘျီ, အီၣ်ဘၣ်လၢမုၢ်ထၣ်ထီၣ်ညၣ်ကၢ်ပနၢ်ဒုန့ၣ် အီၣ်ဘၣ်, ယၤလၢထီၣ်ညၣ်ဟၢ, နတဲပှၤမ့ၢ်လဲၤလီၤဟးလၢနမၢမၤလဲၣ်, နမၢကျီ, ပှၤဆါဆဲးယီၤဆါလၢသူ ထဝါထီၣ်မံသွ့ ဝူဖိထီၣ်တၢ်သွ့, ထဝါထီၣ်မံသွ့ဒၣ်လၢလၢကဝါဒီး, လၢနတဲအူတပှၢ်တၢၢ် အဝဲလီၤခဲလၢာ်ကၢ်နီၤ အူတပှၢ်တၢၢ်ထၢၣ်သ့န့ၣ်, အိၣ်တီၢ်ခံဒီးဘ့ၣ်ဒီး, အဖံးညၣ်လၢတၢ်ကယၤဒီးလၢ, နတဲဘီၣ်ထီၣ်န့ၣ် ပှၤထံထီၣ်ပှၤထံနၤလၢမနုၤပူၤလဲၣ်, ထံလီၤယၤလၢကဲပူၤ, လီၤပှၤပၢန့ၣ်ဒီးပျၢၤဒဲယဘီၣ်ထီၣ်ဘၣ်, ဘၣ်ယဲ, ဘီၣ်ထီၣ်ဘၣ်ဒိၣ်နၤ ကၠိပာ် ကၠိပာ် ပလဲၤလီၤ ဝံၤလံ, အဝံၤလံနီၤ, ဘၣ်ကဒၣ်နီၤ, ဝဲဒီး, ဝဲဒီးတၢ်ဆိၣ်ဂ့ၤခဲလၢာ် ဝဲဒၣ်နီၤ ဒီပုၢ်ဒီဝဲၢ်လံၤဒုးအဖိခဲလၢာ်ကၠီ မၤန့ၢ်အီၣ်ကဲပူၤဒုၣ်မူဒါ မၤစဲးပီတဂၤတဝဲန့ၣ်, အဝဲတမ့ၢ်နလိထံဘၣ်နီၤ သိလိထံ မ့မ့ၢ်အသ့ထံနီၤ, ကိးတကိးညၣ်ဟၢဒီး, တကိးညၣ်ဟၢဒီး, တကိးညၣ်ဟၢမ့ၢ်ပှၤနီၤ, အမ့ၢ်ပှၤတပှၢ်တၢၢ်ဒီး, မၤယါထီၣ်ညၣ်ကါဒ်, အကိးသံမူလဲၣ်လဲၣ်, မံမီဟီလဲၣ် အကွဲးလၢဝဲဒၣ်နၤဒီးတၢ်ယိၤ, တၢ်ယိၤန့ၣ်, မၤထံၣ်ကွဲးဒ်,